ပစံးဘျုးက့ၤကစၢ်ယွၤလၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢပကအိၣ်မူ ဒီးမၤလၤကပီၤဘၣ်ဒံးအီၤန့ၣ်လီၤ. အဆိကတၢၢ်ပသးအိၣ်ဆၢဂ့ၤဆၢဝါလိာ်သးလၢကစၢ်ယ့ၣ်ၡူးခရံာ်အတၢ်အဲၣ်တၢ်ကွံ, ကစၢ်ယ့ၣ်ၡူးခရံာ်အတၢ်စီတၢ်ဆှံ, ကစၢ်ယ့ၣ်ၡူးခရံာ်အတၢ်ဃူတၢ်ဖိး, မ်ကလီၤဘၣ်လၢပဝဲယွၤအပှၤမုၣ်ကိးဒံနီၢ်ဂၤဒဲးအလိၤန့ၣ်တက့ၢ်. တနံၤညါအံၤ ပသးအိၣ်ဟ့ၣ်ဂံၢ်ဘါလိာ်သး, ဒုးနၢ်ဟူလိာ်သးလၢတၢ်ဂ့ၢ်မိၢ်ပှၢ်လၢအမ့ၢ်ဝဲဒၣ် မ့ၢ်နအိၣ်ကတဲာ်ကတီၤနသးလံဧါ. Are you ready? လၢတၢ်မၤတမံၤဂ့ၤတမံၤဂ့ၤအဂီၢ်န့ၣ် တၢ်ကတဲာ်ကတီၤသး preparation မ့ၢ်တၢ်လၢအလိၣ်ဝဲ, မ့ၢ်တၢ်လၢအရ့ဒိၣ်ဝဲလီၤ. ဒ်သိးဒီး တုၤမ့ၢ်တၢ်မၤစးထီၣ်ဒီး ပှၤမၤတၢ်ဖိခဲလၢာ်က ready ဒ်သိးကနုာ်လီၤလၢတၢ်ဖံးတၢ်မၤအဂီၢ်န့ၣ်လီၤ. ပသ့ၣ်ညါဘၣ်လၢဆၢကတီၢ်ခဲအံၤန့ၣ် ပှၤကိးဂၤဒဲးဘၣ်အိၣ်ကတီၤဃာ်အသး လၢတၢ်အီၣ်တၢ်အီ, လၢတၢ်ကသံၣ်ကသီ, လၢတၢ်အိၣ်ဆူၣ်အိၣ်ချ့အဂီၢ်န့ၣ် ပှၤကိးဂၤဒဲးဘၣ်ကတီၤဃာ်အသးန့ၣ်လီၤ. ဘၣ်ဆၣ်ပဝဲလၢအမ့ၢ်ကစၢ်ယွၤအဖိအလံၤပျဲၢ်ဘီၣ်, ကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် မ့ၢ်ပအိၣ်ကတဲာ်ကတီၤပသးလံဧါ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲစးထီၣ်လၢ အကနုာ်လီၤဆူတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်, ဖဲလံာ်မးသဲအဆၢဖးဒိၣ် 4 ဆၢဖိ 1 ပာ်ဖျါထီၣ်ဝဲဒၣ် ကစၢ်ယ့ၣ်ၡူးခရံာ်ဒုးတၢ်အီၣ်တၢ်အီအသီ 40 တချုးလၢအစးထီၣ်မၤတၢ်သးခုကစီၣ်တၢ်ဖံးတၢ်မၤဒံးဘၣ်န့ၣ်လီၤ. အဝဲဒၣ်အဝဲအံၤမ့ၢ်ဝဲဒၣ်တၢ်ကတဲာ်ကတီၤသး, အဝဲကတဲာ်ကတီၤဃာ်အသးလၢလၢပှဲၤပှဲၤ, တုၤမ့ၢ်စးထီၣ်မၤဝဲတဘျီဃီဒီး အဝဲ ready လၢတၢ်ခဲလၢာ်ခဲဆ့န့ၣ်လီၤ. အဝဲမၤဝဲဒၣ်တၢ်ဖဲအလီၢ်အိၣ်တမံၤလၢ်လၢ်န့ၣ် ကစၢ်ယ့ၣ်ၡူးခရံာ်မၤဝဲဒၣ်တဘျီဃီတဘျီဃီသ့ဝဲခီဖျိလၢ အဝဲဒၣ်အိၣ်ကတီၤဃာ်အသးထီဘိန့ၣ်လီၤ. ဒီးကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲသိၣ်လိစ့ၢ်ကီးပှၤ လၢပကဘၣ်အိၣ်ကတဲာ်ကတီၤပသး ဒ်ပမ့ၢ်အပျဲၢ်အဘီၣ်သ့ၣ်တဖၣ်အသိးန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ကတဲာ်ကတီၤအသးန့ၣ်လီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲမ့ၢ်ဝဲယွၤလီၤ. ဘၣ်ဆၣ်ခီဖျိလၢဟံၣ်န့ၢ်ဟီၣ်ခိၣ်ဖိအက့ၢ်အဂီၤအဃိန့ၣ် အဝဲပာ်ဖျါထီၣ်န့ၢ်ပှၤတၢ်ဒိတၢ်တဲာ် ဒ်သိးဒီးပက ready ထီဘိန့ၣ် ပကဘၣ်အိၣ်ကတဲာ်ကတီၤပသး prepare ပသးထီဘိန့ၣ်လီၤ. ကစၢ်ယ့ၣ်ၡူးခရံာ်သိၣ်လိစ့ၢ်ကီးပှၤ, ဒီးအတၢ်စံၣ်တဲၤတဲလီၤအါခါ, ဒီးအတၢ်သိၣ်လိသီလိအါမံၤအပူၤန့ၣ် ပာ်ဖျါထီၣ်ဝဲဒၣ် တၢ်အိၣ်ကတဲာ်ကတီၤသး မ့ၢ်တၢ်လၢအရ့ဒိၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲလံာ်မးသဲအဆၢဖးဒိၣ် 25 အဆၢဖိ 1 တုၤလၢ 10 န့ၣ် ပာ်ဖျါထီၣ်ဝဲဒၣ်မုၣ်ကနီၤဆံဆဲၣ်ဂၤ, ကစၢ်ယ့ၣ်ၡူးခရံာ်သိၣ်လိဘၣ်ဃးဒီးမူခိၣ်အဘီအမုၢ်န့ၣ် လီၤဂာ်ဒ်သိးဒီးမုၣ်ကနီၤဆံဆဲၣ်ဂၤလၢ ကဘၣ်အိၣ်ကတဲာ်ကတီၤသးလၢကလဲၤနုာ်ဆူမူးပူၤအဂီၢ်န့ၣ်လီၤ. လံာ်မးသဲအဆၢဒိၣ် 25 အဆၢဖိ 1 တုၤလၢ 10 န့ၣ် တဲဒၣ်တုၤနုၤတဘျီ မူခိၣ်အဘီအမုၢ်န့ၣ် ဘၣ်တၢ်ဒိလီၤလၢမုၣ်ကနီၤဆံဆဲၣ်ဂၤ လၢအဟံးန့ၢ်မ့ၣ်အူဒၢ, ဒီးလဲၤဝဲဒ်သိးကသဂၢၢ်ဘၣ်တလးမူးပိာ်ခွါန့ၣ်လီၤ. ဒီးပှၤဟးဂီၤဖိအိၣ်ဝဲယဲၢ်ဂၤ, ဒီးပှၤကူၣ်တၢ်သ့အိၣ်ဝဲယဲၢ်ဂၤလီၤ. ဒီးပှၤဟးဂီၤဖိတဖၣ်န့ၣ် ဟံးန့ၢ်မ့ၣ်အူဒၢ, ဒီးတဟံးန့ၢ်ဘၣ်သိလၢအပူၤဘၣ်. မ့မ့ၢ်ပှၤကူၣ်တၢ်သ့တဖၣ်န့ၣ် ဟံးန့ၢ်သိလၢလီခီပူၤ, အိၣ်ဒီးမ့ၣ်အူဒၢလီၤ. ဒီးတလးမူးပိာ်ခွါမၤယံာ်မၤနီၢ်သးအဖၢမုၢ်ဒီး, အဝဲသ့ၣ်မံခ့ဝဲ, ဒီးမံသပ့ၤဝဲခဲလၢာ်လီၤ. ဒီးလၢဖးဖီမုၢ်န့ၣ် တၢ်ကိးပသူထီၣ်ဝဲ, ကွၢ်ကွၢ်, တလးမူးပိာ်ခွါဟဲလံ. ဒီးလဲၤသဂၢၢ်အီၤတက့ၢ်. Sorry, လဲၤထီၣ်သဂၢၢ်အီၤတက့ၢ်. တုၤနုၤတစု ပှၤမုၣ်ကနီၤတဖၣ်န့ၣ် ဂဲၤဆၢထၢၣ်ခဲလၢာ်, ဒီးမၤဂ့ၤထီၣ်က့ၤအမ့ၣ်အူဒၢလီၤ. ဒီးပှၤဟးဂီၤဖိတဖၣ် စံးဘၣ်ပှၤကူၣ်တၢ်သ့တဖၣ်န့ၣ်, ဟ့ၣ်ပှၤလၢသုသိတနီၤတက့ၢ်. အဂ့ၢ်ဒ်အံၤ, ပမ့ၣ်အူဒၢလီၤပံာ်ကွံာ်လီၤ. ဒီးပှၤကူၣ်တၢ်သ့တဖၣ်စံးဆၢတၢ်ဒီးစံးဝဲဒၣ်, ပဂီၢ်ဒီးသုဂီၢ်အံၤ သိတလၢဘၣ်ဖုးလီၤ. ဂ့ၤန့ၢ်အန့ၣ် လဲၤဆူပှၤဆါတၢ်အအိၣ်, ဒီးပှ့ၤတၢ်လၢသုဂီၢ်ဒၣ်သုဝဲတက့ၢ်. ဒီးလဲၤတၢ်အဖၢမုၢ်ဒီး တလးမူးပိာ်ခွါန့ၣ်ဟဲတုၤဝဲ, ဒီးပှၤလၢအအိၣ်ကတဲာ်ကတီၤအသးန့ၣ် လဲၤနုာ်ဝဲဒီးအီၤဆူမူးပူၤ, ဒီးတၢ်ကးတံာ်ဃာ်တြဲၤလီၤ. တၢ်လၢယအဲၣ်ဒိးတဲတခီန့ၣ် ပှၤအဂၤ 10 အံၤန့ၣ် ကတဲာ်ကတီၤဃာ်အသးကိးဂၤဒဲးလီၤ. Prepare, ကတဲာ်ကတီၤဃာ်တၢ်လၢအလိၣ်ဝဲသ့ၣ်တဖၣ်ခဲလၢာ်. နာ်က့အဝဲယဲၢ်ဂၤန့ၣ် ဟံးန့ၢ်မ့ၣ်အူဒၢကစီဒီ, နာ်က့န့ၣ် တဟံးန့ၢ်ဝဲဒၣ်သိဘၣ်အဃိန့ၣ်, တုၤမ့ၢ်ကဘၣ်ဒွဲၣ်ထီၣ်ဝဲအဆၢကတီၢ်ဒီးအမ့ၣ်အူဒၢန့ၣ် တကဲလၢၤဘၣ်. အဃိန့ၣ် လဲၤဃုာ်ဒီးတလးမူးပိာ်ခွါဆူမူးပူၤတသ့ဘၣ်, ခီဖျိလၢအမ့ၣ်အူဒၢတကဲဘၣ်အဃိန့ၣ်လီၤ. တၢ်လၢယအဲၣ်ဒိးတဲဖဲအံၤန့ၣ် မုၣ်ကနီၤဆံဆဲၣ်ဂၤအဂၤ 10 လၢာ်န့ၣ် အိၣ်ကတီၤဃာ်အသးလၢ ကလဲၤနုာ်ဆူမူးပူၤဃုာ်ဒီးတလးမူးပိာ်ခွါလီၤ. ဘၣ်ဆၣ်လဲၤနုာ်သ့ဒၣ်ထဲယဲၢ်ဂၤလၢအ ready လၢကတီၤဃာ်အသး အဃိန့ၣ် အဝဲသ့ၣ်တဖၣ်လဲၤနုာ်ဝဲသ့န့ၣ်လီၤ. ပမ့ၢ်ကွၢ်ဖဲအံၤန့ၣ် လံာ်စီဆှံပာ်ဖျါထီၣ် အဝဲသ့ၣ်အဂၤ 10 လၢာ်န့ၣ် မံခ့ဒီးမံသပ့ၤဝဲလီၤ. ဘၣ်ဆၣ်သနာ်က့ အဝဲယဲၢ်ဂၤန့ၣ် ခီဖျိလၢ ready ဃာ်အဃိန့ၣ် တုၤမ့ၢ်တၢ်ကိးပသူထီၣ် အဝဲသ့ၣ်တဖၣ်ပၢၢ်ထီၣ်ဒီး အဝဲသ့ၣ်တဖၣ်လဲၤဝဲတဘျီဃီသ့ဝဲန့ၣ်လီၤ. လၢအဝဲယဲၢ်ဂၤန့ၣ် တုၤမ့ၢ်တၢ်ကိးပသူထီၣ်သီၣ်ဒီး ဂဲၤထၢၣ်ဝဲတဘျီဃီဒီး ခီဖျိလၢတ ready ဘၣ်အဃိန့ၣ် လဲၤဝဲတသ့ဘၣ်. လၢတၢ်န့ၣ်အဃိ ကစၢ်ယ့ၣ်ၡူးခရံာ်သိၣ်လိဝဲဒၣ်အပျဲၢ်အဘီၣ်ဒီးပဝဲနၤယၤသ့ၣ်တဖၣ်လၢ ပကဘၣ်ကတီၤပသး ready ပသးထီဘိ လၢတၢ်မၤကစၢ်ယွၤအတၢ်မၤအဂီၢ်မ့ၢ်ဂ့ၤ, လၢတၢ်ပိာ်ကစၢ်ယ့ၣ်ၡူးခရံာ်အခံမ့ၢ်ဂ့ၤ, လၢပတၢ်အိၣ်မူပူၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအ ready ဘၣ်ပသးထီဘိန့ၣ်လီၤ. တနံၤညါအံၤ တကတီၢ်ညါအံၤ ပကမၤလိသကိးတၢ်ဂ့ၢ်ဖိထဲတဘီဧိၤ လၢအမ့ၢ်ဝဲဒၣ် Are you ready to follow Jesus? မ့ၢ်နကတီၤနသးလၢနကပိာ်ကစၢ်ခရံာ်အခံလံဧါ. လံာ်မးသဲအဆၢဒိၣ် 16 အဆၢဖိ 24 တဲဒၣ်, တုၤနုၤတစု ယ့ၣ်ၡူးစံးဘၣ်အပျဲၢ်အဘီၣ်, ပှၤမ့ၢ်မိၢ်ပိာ်အသးလၢယခံတဂၤဂၤန့ၣ်, မ်အညိကွံာ်အသးဒၣ်ဝဲဒီးဟံးန့ၢ်အထူၣ်စုညါ, ဒီးပိာ်ယခံတက့ၢ်. လၢတၢ်ပိာ်ကစၢ်ယ့ၣ်ၡူးခရံာ်အခံဒီးကဲထီၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်အဂီၢ်န့ၣ်, တၢ်လၢအလိၣ်ဝဲဖဲအံၤန့ၣ်မ့ၢ်ဝဲဒၣ်တၢ်ညိကွံာ်သးန့ၣ်လီၤ. တၢ်ညိကွံာ်သးစံးတၢ်န့ၣ်မ့ၢ်တၢ်မနုၤလဲၣ်, တၢ်သံကွၢ်ကအိၣ်ထီၣ်ဝဲ. ပမ့ၢ်တဲအီၤ လၢလၢပှဲၤပှဲၤ ဒီးကမ့ၢ်တၢ်လၢအထီဝဲလီၤ. ဘၣ်ဆၣ်ပမ့ၢ်တဲအီၤဖုၣ်ဖုၣ်ဖိ ညီညီဖိလၢပနၢ်ပၢၢ်အီၤသ့န့ၣ် မ့ၢ်ဝဲဒၣ် ပနီၢ်ကစၢ်အတၢ်သူၣ်လီသးကွံ, ပနီၢ်ကစၢ်အတၢ်ဘၣ်သး, ပနီၢ်ကစၢ်အတၢ်သးစဲသ့ၣ်တဖၣ်န့ၣ် ပပာ်က့ၤအီၤလၢလီၢ်ခံ, ဒီးပပာ်ဆိဝဲဒၣ်ကစၢ်ယ့ၣ်ၡူးခရံာ်အတၢ်သးစဲအတၢ်ဘၣ်သး အတၢ်သးလီတဖၣ်လၢညါန့ၣ်လီၤ. အခီပညီ ပပာ်ကစၢ်ယ့ၣ်ၡူးခရံာ်လၢညါ, ပကစၢ်တခီပအိၣ်လၢခံ, ဒီးပပိာ်ကစၢ်ယ့ၣ်ၡူးခရံာ်ခံန့ၣ်လီၤ. လၢပကပိာ်ကစၢ်ခရံာ်ခံအဂီၢ်န့ၣ် ကစၢ်ခရံာ်ကဘၣ်အိၣ်လၢညါလီၤ. လၢပတၢ်အိၣ်မူပူၤ, ပမ့ၢ်ပျဲကစၢ်ယ့ၣ်ၡူးခရံာ်လၢညါ, ပမ့ၢ်ပျဲကစၢ်ယ့ၣ်ၡူးခရံာ်အတၢ်ဘၣ်သးလၢညါဒီး ပပိာ်ကစၢ်, ပပိာ်ထီၣ်အခံန့ၣ် အဝဲအံၤမ့ၢ်ဝဲဒၣ် တၢ်အိၣ်မူလၢအပာ်ကစၢ်ယွၤလၢနီၣ်ဂံၢ်တၢ, ဒီးပိာ်ကစၢ်ယွၤအခံန့ၣ်လီၤ. ပှၤအါဂၤအဲၣ်ဒိးပိာ်ခရံာ်အခံလီၤ. ဘၣ်ဆၣ်တနီၤန့ၣ် ခီဖျိလၢ ပာ်ကစၢ်ယ့ၣ်ၡူးခရံာ်လၢအမဲာ်ညါတကဲဘၣ်အဃိန့ၣ် အဝဲသ့ၣ်တဖၣ် ဟ့ၣ်ကွံာ်အဃာ်လၢတၢ်ပိာ်ကစၢ်ယ့ၣ်ၡူးခရံာ်အခံအဂီၢ်န့ၣ်လီၤ. ဖဲကစၢ်ခရံာ်အိၣ်မူလၢဟီၣ်ခိၣ်အဆၢကတီၢ်, ဖဲအလဲၤတပူၤလၢ်လၢ်န့ၣ် ပှၤအါဂၤပိာ်အခံလီၤ. ဘၣ်ဆၣ်ပှၤလၢအကဲထီၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်န့ၣ် ပသ့ၣ်ညါလီၤ. မ့ၢ်ဒၣ်ပှၤစှၤဂၤလီၤ. ဘၣ်မနုၤအဃိလဲၣ်, တၢ်ဂ့ၢ်ကအိၣ်ဝဲဒၣ်အါမံၤအါမံၤလီၤ. ဘၣ်ဆၣ်လၢအကျါတမံၤတခီန့ၣ်, ပှၤပိာ်ကစၢ်ယ့ၣ်ၡူးခရံာ်ခံအါဂၤဘၣ်ဆၣ်န့ၣ် ပှၤလၢအညိကွံာ်သးလၢအဲၣ်ဒိးကဲထီၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်န့ၣ် မ့ၢ်ဒၣ်ပှၤစှၤဂၤအဃိန့ၣ် ကစၢ်ယ့ၣ်ၡူးခရံာ်ဃုထၢဒၣ်ထဲပှၤစှၤဂၤလၢကကဲထီၣ်အပျဲၢ်အဘီၣ်အဂီၢ်န့ၣ်လီၤ. ပထံၣ်ဘၣ်လီၤ ပှၤဂီၢ်မုၢ်သ့ၣ်တဖၣ်ပိာ်ထီၣ်ကစၢ်ယ့ၣ်ၡူးခရံာ်အခံလီၤ. ပှၤတနီၤပိာ်ကစၢ်ယ့ၣ်ၡူးခရံာ်ခံလၢကထံၣ်ဘၣ်တၢ်လီၤလးအဂီၢ်လီၤ. ပှၤတနီၤပိာ်ကစၢ်ယ့ၣ်ၡူးခရံာ်လၢကအီၣ်ဘၣ်တၢ်အဂီၢ်လီၤ. ပှၤတနီၤပိာ်ကစၢ်ယ့ၣ်ၡူးခရံာ်လၢအတၢ်ဆူးတၢ်ဆါကဘျါက့ၤအဂီၢ်, ပှၤတနီၤနီၤပိာ်ကစၢ်ယ့ၣ်ၡူးခရံာ်ခံလၢ ကလ့ပစီကစၢ်ယ့ၣ်ၡူးခရံာ်အဂီၢ် အိၣ်စ့ၢ်ကီးဝဲဒၣ်န့ၣ်လီၤ. တမ့ၢ်ပှၤကိးဂၤဒဲးလၢအပိာ်ကစၢ်ယ့ၣ်ၡူးခရံာ်ခံသ့ၣ်တဖၣ်အံၤ ဆၢကဲထီၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်, ဆၢပာ်ကစၢ်ယ့ၣ်ၡူးခရံာ်လၢကစၢ်ဒီး ပာ်ကစၢ်ယ့ၣ်ၡူးခရံာ်လၢအဝဲသ့ၣ်တဖၣ်အမဲာ်ညါဘၣ်. မ့မ့ၢ်တခီပိာ်ကစၢ်ယ့ၣ်ၡူးခရံာ်ခံလၢအဝဲသ့ၣ်တဖၣ်ကန့ၢ်ဘၣ်တၢ်လၢကစၢ်ယ့ၣ်ၡူးခရံာ်အအိၣ်တခီန့ၣ်လီၤ. မ့ၢ်လီၤ ပဝဲကိးဒံရၣ်ဒဲး လၢတၢ်ပိာ်ကစၢ်ယ့ၣ်ၡူးခရံာ်ခံ ပဆၢန့ၢ်ဘၣ်တၢ်လီၤ. ဘၣ်ဆၣ်တၢ်လၢပဆၢန့ၢ်ဘၣ်န့ၣ် မ့ၢ်ဝဲဒၣ် တၢ်မူအထူအယိာ်လၢကစၢ်ယ့ၣ်ၡူးခရံာ်ဟ့ၣ်ဝဲ လၢပှၤဟီၣ်ခိၣ်ဖိအဂုၤအဂၤဟ့ၣ်ပှၤတသ့ဘၣ်န့ၣ် ပဆၢန့ၢ်ဘၣ်တၢ်ဝဲန့ၣ်လီၤ. လၢတၢ်အဂုၤအဂၤသ့ၣ်တဖၣ်တခီ ကဘၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ဘၣ်သးလၢညါဒီး ပဝဲပကဘၣ်အိၣ်လၢခံန့ၣ်လီၤ. အဃိန့ၣ် လၢပကကဲထီၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်အဂီၢ်န့ၣ် တၢ်ကီတၢ်ခဲမနုၤတဖၣ်အိၣ်လဲၣ်. ပကထံၣ်ဘၣ်ခရံာ်အပျဲၢ်အဘီၣ်တဖၣ် ဖဲကစၢ်ယ့ၣ်ၡူးခရံာ်ကိးထီၣ်အဆၢကတီၢ် အဝဲသ့ၣ်တဖၣ်န့ၣ် မၤဝဲဒ်လဲၣ်. တၢ်လၢအတၤတၢ်ဒီးအီၤ အိၣ်မနုၤတဖၣ်လၢကပိာ်ကစၢ်ယ့ၣ်ၡူးခရံာ်ခံန့ၣ်လဲၣ်. ဘၣ်မနုၤအဃိလၢအဝဲသ့ၣ်တဖၣ်ညိကွံာ်အသးကဲဒီးပိာ်ထီၣ်ကစၢ်ယ့ၣ်ၡူးခရံာ်အခံတဘျီဃီန့ၣ် ကဲဝဲဒၣ်န့ၣ်လဲၣ်. လံာ်စီဆှံပာ်ဖျါထီၣ်ဝဲဒၣ် အါတီၤလီၤ. ဖဲကစၢ်ယ့ၣ်ၡူးခရံာ်ကိးထီၣ်အပျဲၢ်အဘီၣ်ဆၢကတီၢ်န့ၣ် မၢဝဲဒၣ်အတၢ်ပိာ်ထီၣ်အခံတဘျီဃီန့ၣ်လီၤ. ဒီးပှၤ 12 ဂၤအံၤ ပသ့ၣ်ညါဘၣ်လၢအပိာ်ထီၣ်ကစၢ်ယ့ၣ်ၡူးခရံာ်ခံတဘျီဃီလီၤ. ဘၣ်ဆၣ်ပကကွၢ်ဖဲလံာ်လူၤကၣ်အဆၢဒိၣ် 5 အဆၢဖိ 4 တုၤလၢ 11 န့ၣ် လံာ်လူၤကၣ်အဆၢဖးဒိၣ် 5 အဆၢဖိ 4 တုၤလၢ 11, ဒီးဆိတ့ၢ်လၢအစံၣ်တဲၤတဲလီၤတၢ်ဒီးစံးဘၣ်စီၤၡံမိၣ်, သုးဃီၣ်ကဘီဆူထံယိာ်, ဒ်သိးသုကန့ၢ်အီၤညၣ်ဒီးပျၢ်လီၤသုစၢ်တက့ၢ်. ဒီးစီၤၡံမိၣ်ကတိၤဆၢတၢ်ဒီးစံးဘၣ်အီၤ, ကစၢ်ဧၢ, ပမၤတ့ၢ်သီတနၤကျၢၤဒီးပတန့ၢ်ဘၣ် တၢ်နီတမံၤဘၣ်. ဘၣ်ဆၣ်ဒီးမ့ၢ်နကလုၢ်အဃိဒီး ယကပျၢ်လီၤစၢ်န့ၣ်လီၤ. ဒီးမၤဝဲဒ်န့ၣ်ဒီးန့ၢ်ညၣ်ဂီၢ်မုၢ်ဖးဒိၣ်, ဒီးအဂၤ, ဒီးအစှၤကယာ်တ့ၢ်ဒီး, ဒ်သိးအဂီၢ်မီၢ်အိၣ်လၢကဘီအဂၤတဘ့ၣ်, ကဘီအဝဲတဘ့ၣ်အပူၤကဟဲမၤစၢၤအီၤဒီးဝၢ်ဃီၤအစု, ဒီးအဝဲသ့ၣ်ဟဲဃီၤဒီးမၤပှဲၤကဘီခံဘ့ၣ်န့ၣ် တုၤအကလီၤဘျၢတ့ၢ်လီၤ. ဒီးစီၤၡံမိၣ်ပ့းတရူးထံၣ်တၢ်ဒီးတီၤလီၤကဒွံကျိာ်လၢယ့ၣ်ၡူးအခီၣ်လ့ၢ်ခိၣ်ဒီးစံးဝဲဒၣ်, ကစၢ်ဧၢ, ဟးထီၣ်ကွံာ်စၢ်လၢယအိၣ်တက့ၢ်. အဂ့ၢ်ဒ်အံၤ, ယမ့ၢ်ပှၤတၢ်ဒဲးဘးဖိလီၤ. အဂ့ၢ်ဒ်အံၤ, အဝဲဒၣ်ဒီးပှၤအိၣ်ဒီးအီၤခဲလၢာ်န့ၣ် ကမၢကမၣ်လၢအမၤန့ၢ်ညၣ်ဂီၢ်မုၢ်အဃိလီၤ. ဒီးစီၤစ့းဘ့ဒဲးအဖိခွါစီၤယၤကိာ်ဒီးစီၤယိၤဟၣ် လၢအမ့ၢ်စီၤၡံမိၣ်အဂီၢ်မီၢ်န့ၣ် မၤစ့ၢ်ကီးအသး ဒ်န့ၣ်အသိးလီၤ. ဒီးယ့ၣ်ၡူးစံးဘၣ်စီၤၡံမိၣ်, ပျံၤတၢ်တဂ့ၤ. တုၤအံၤဆူညါနကဖီၣ်န့ၢ်ပှၤကညီလီၤ. ဒီးတုၤအထိးထီၣ်ကဘီလၢခိဒီး အဝဲသ့ၣ်ဟးသဒၣ်အတၢ်ခဲလၢာ်ဒီးပိာ်ထီၣ်အခံလီၤ. ပှၤသ့ၣ်တဖၣ်အံၤဘၣ်မနုၤအဃိလၢအပာ်တ့ၢ်ကွံာ်တၢ်ခဲလၢာ် ကဲဒီးပိာ်ထီၣ်ကစၢ်ယ့ၣ်ၡူးခရံာ်အခံန့ၣ်လဲၣ်. အဝဲသ့ၣ်တဖၣ်မ့ၢ်ပှၤမၤညၣ်ဖိ, အိၣ်ဒီးအစှၤ အိၣ်ဒီးအချံအကဘီဖဲန့ၣ်န့ၣ်, ဒီးပထံၣ်ဘၣ်လၢစီၤစ့းဘ့ဒဲးအဖိခွါခံဂၤ အဝဲသ့ၣ်အိၣ်ဒီးအပၢ်, အဝဲသ့ၣ်တဖၣ်ပာ်တ့ၢ်ကွံာ်တၢ်သ့ၣ်တဖၣ်န့ၣ် ဖဲထိးထီၣ်ကဘီလၢခိဒီး ပာ်တ့ၢ်ကွံာ်တၢ်ဒီး ပိာ်ထီၣ်ဝဲဒၣ်ကစၢ်ယ့ၣ်ၡူးခရံာ်ခံန့ၣ်လီၤ. အဝဲသ့ၣ်တဖၣ်နၢ်ဟူဘၣ်တ့ၢ်လံကစၢ်ယ့ၣ်ၡူးခရံာ်အဂ့ၢ်, ဘၣ်ဆၣ်သနာ်က့ လၢလီၤလီၤဆီဆီလၢတဘျီညါအံၤ အဝဲသ့ၣ်တဖၣ်ထံၣ်ဘၣ်ဝဲလၢအနီၢ်ကစၢ်, ဒီးလဲၤခီဖျိဘၣ်ဝဲလၢအနီၢ်ကစၢ်န့ၣ်လီၤ. အဃိန့ၣ် ပကကွၢ်တၢ်ဂ့ၢ်သၢမံၤလၢ ပှၤသ့ၣ်တဖၣ်အံၤန့ၣ် ညိကွံာ်အသး, ပာ်တ့ၢ်ကွံာ်အတၢ်, သူၣ်လီၤသးကွံာ်အတၢ်သးစဲသ့ၣ်တဖၣ်အံၤ ကဲဒီးပိာ်ထီၣ်ကစၢ်ယ့ၣ်ၡူးခရံာ်ကဲ, ပိာ်ထီၣ်ကစၢ်ယ့ၣ်ၡူးခရံာ်အခံကဲန့ၣ် ဘၣ်မနုၤအဃိလဲၣ်. တၢ်ဂ့ၢ်အိၣ်ဝဲဒၣ် အါမးနာ်က့ ပကကွၢ်ထဲသၢထံၣ်ဖိလၢအမ့ၢ်ဝဲဒၣ် အဝဲသ့ၣ်ထံၣ်ဘၣ်တၢ်လီၤလး. မုၢ်ကန့ၣ် စီၤၡံမိၣ် ပာ်ဖျါထီၣ်ဝဲဒၣ်, ပမၤတ့ၢ်သီတနၤကျၢၤ ပတန့ၢ်တၢ်နီတမံၤဘၣ်, ဘၣ်ဆၣ်မ့ၢ်နကလုၢ်အဃိဒီး ယကပျၢ်လီၤစၢ်လီၤ. ကစၢ်ယ့ၣ်ၡူးခရံာ်အကလုၢ်အဃိန့ၣ် အဝဲဒၣ်ပျၢ်လီၤစၢ်ဒီး မၤန့ၢ်ဝဲဒၣ်ညၣ်အါအါဂီၢ်ဂီၢ်, အဝဲတၢ်လီၤလးလၢစီၤၡံမိၣ် တထံၣ်ဘၣ်ဝဲနီတဘျီလၢအတၢ်အိၣ်မူပူၤ, လၢအတၢ်အိၣ်မူလၢအမ့ၢ်ဝဲဒၣ်ပှၤဖီၣ်ညၣ်ဖိအံၤန့ၣ် တထံၣ်ဘၣ်ဝဲနီတဘျီဘၣ်. အဃိန့ၣ် ခဲအံၤန့ၣ် မ့ၢ်တၢ်လီၤလးလၢအဂီၢ်အဃိန့ၣ် သ့ၣ်ညါဘၣ်ဝဲဒၣ်လၢ ပှၤတဂၤအံၤ မ့ၢ်ပှၤလၢအလီၤဆီန့ၣ်လီၤ. အဃိန့ၣ် အဝဲဒၣ် တၢ်လီၤလးလၢအနၢ်ဟူတ့ၢ်ဝဲ, တၢ်လီၤလးလၢအသ့ၣ်ညါတ့ၢ်ဝဲလၢပှၤဂၤတဲဘၣ်အီၤန့ၣ် ဆၢကတီၢ်ခဲအံၤ အဝဲဒၣ်လဲၤခီဖျိဘၣ်ဝဲလၢအကစၢ်အဃိန့ၣ် အဝဲဒၣ်ညိကွံာ်အသးကဲဝဲဒၣ်န့ၣ်လီၤ. ဒီးခံထံၣ်တထံၣ် အဝဲသ့ၣ်သ့ၣ်ညါလီၤအသး တုၤမ့ၢ်စီၤၡံမိၣ် ဒီးအဂီၢ်မီၢ်သ့ၣ်တဖၣ်အံၤန့ၣ် တၢ်လၢအသူၣ်လီၤသးကွံဝဲန့ၣ် လၢအမဲာ်ညါန့ၣ် ကမ့ၢ်ဝဲဒၣ်ညၣ်န့ၣ်လီၤ. ဘၣ်ဆၣ်တုၤမ့ၢ်အန့ၢ်ဘၣ်ညၣ်ဂီၢ်မုၢ် တုၤလၢချံဘူးကလီၤဘျၢတ့ၢ်ဝဲအံၤန့ၣ် အဝဲသ့ၣ်တဖၣ် ဟးသဒၣ်ကွံာ်ညၣ်သ့ၣ်တဖၣ်, ဟးသဒၣ်ကွံာ်စၢ်, ဟးသဒၣ်ကွံာ်ချံဒီးပိာ်ထီၣ်ကစၢ်ယ့ၣ်ၡူးခရံာ်အခံကဲ, ခီဖျိလၢအဝဲသ့ၣ်တဖၣ် သ့ၣ်ညါလီၤအသးလၢအမ့ၢ်ပှၤတၢ်ဒဲးဘးဖိန့ၣ်လီၤ. အဝဲသ့ၣ်တဖၣ်သ့ၣ်ညါလီၤအသးလၢအမ့ၢ်ပှၤတၢ်ဒဲးဘးဖိလၢအလိၣ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤကစၢ်, ဒီးဆၢကတီၢ်ခဲအံၤန့ၣ် အဝဲသ့ၣ်တဖၣ်တမ့ၢ်ပှၤလၢအလိၣ်ဘၣ်ညၣ်လၢၤဘၣ်. မ့မ့ၢ်တခီ မ့ၢ်ပှၤလၢအလိၣ်ဘၣ်တၢ်အုၣ်က့ၤခီၣ်က့ၤကစၢ်အဃိန့ၣ် ထံၣ်န့ၢ်ဝဲကစၢ်ယ့ၣ်ၡူးခရံာ် လၢမ့ၢ်တၢ်အုၣ်က့ၤခီၣ်က့ၤကစၢ်တဘျီဃီဒီး အဝဲသ့ၣ်တဖၣ်ပိာ်ထီၣ်ဝဲအခံကဲန့ၣ်လီၤ. ဒီးသၢထံၣ်တထံၣ် အဝဲသ့ၣ်သ့ၣ်ညါလၢယ့ၣ်ၡူးအတၢ်မ့ၢ်တၢ်, ခီပညီယ့ၣ်ၡူးမ့ၢ်မတၤလဲၣ်န့ၣ် နၢ်ဟူဘၣ်ဝဲလီၤ. ဘၣ်ဆၣ်သနာ်က့ခဲအံၤန့ၣ် ထံၣ်ဘၣ်ပလၢၢ်ဘၣ်ဝဲလၢအကစၢ်ဒီးသ့ၣ်ညါဝဲလီၤတံၢ်လီၤဆဲးလၢယ့ၣ်ၡူးအတၢ်မ့ၢ်တၢ်ဒ်လဲၣ်အဃိန့ၣ် အဝဲသ့ၣ်တဖၣ်ပိာ်ဝဲအခံကဲန့ၣ်လီၤ. အဝဲသ့ၣ်သ့ၣ်ညါဝဲလၢယ့ၣ်ၡူးမ့ၢ်ဝဲဒၣ်မ့ၤၡံအၤ လၢမ့ၢ်ဝဲဒၣ်ပှၤယူဒၤဖိခိးကွၢ်လၢ်တ့ၢ်ဝဲ အဝဲသ့ၣ်အပှၤကလုာ် ခိးကွၢ်လၢ်တ့ၢ်ဝဲလၢအဆၢကတီၢ်ဖးယံာ်, ဒီးခဲအံၤန့ၣ် အဝဲသ့ၣ်တဖၣ်ထံၣ်ဘၣ်ဝဲလၢအမဲာ်အဃိန့ၣ် အဝဲသ့ၣ်တဖၣ်ပိာ်ထီၣ်အခံကဲ, ခီဖျိလၢသ့ၣ်ညါဝဲဒၣ်လၢ ယ့ၣ်ၡူးန့ၣ်မ့ၢ်မ့ၤၡံအၤ ပှၤလၢအုၣ်က့ၤခီၣ်က့ၤတၢ်လၢအဝဲသ့ၣ်တဖၣ်ခိးကွၢ်လၢ်တ့ၢ်ဝဲတဂၤအဃိန့ၣ် ပာ်တ့ၢ်ကွံာ်တၢ်ခဲလၢာ်ဒီး ပိာ်ထီၣ်ဝဲဒၣ်ကစၢ်ယ့ၣ်ၡူးခရံာ်ခံန့ၣ်လီၤ. လၢတၢ်န့ၣ်အဃိန့ၣ် ကထံၣ်ဘၣ်လၢ အဝဲသ့ၣ်ဟးသဒၣ်ကွံာ်အတၢ်ခဲလၢာ်ဒီး ပိာ်ထီၣ်ဝဲဒၣ်ကစၢ်ယ့ၣ်ၡူးခရံာ်ခံ, ဒီးကဲထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ် တုၤလၢအတၢ်မၤလၢထီၣ်ပှဲၤထီၣ်တစုန့ၣ်လီၤ. တၢ်သံကွၢ်လၢပဝဲနၤယၤအဂီၢ်တခီန့ၣ်, မ့ၢ်နအိၣ်ကတီၤနသးလၢနကညိကွံာ်နသးဒီးပိာ်ကစၢ်ယ့ၣ်ၡူးခရံာ်အခံလံဧါ. နမ့ၢ်တအိၣ်ဒီးတၢ်ဂ့ၢ်သၢထံၣ်အံၤ, ဒ်အပျဲၢ်အဘီၣ်သ့ၣ်တဖၣ်အသိးအံၤန့ၣ်, နတမ့ၢ်ပှၤလၢအိၣ်ကတဲာ်ကတီၤသးဒံးဘၣ်. နမ့ၢ်တအိၣ်ဒီးတၢ်ဂ့ၢ်သၢထံၣ်အံၤန့ၣ် နတမ့ၢ်ပှၤလၢအိၣ်ကတဲာ်ကတီၤသးဒံးဘၣ်န့ၣ် လီၤတံၢ်ဝဲဒၣ်န့ၣ်လီၤ. တၢတထံၣ်န့ၣ်, နမ့ၢ်တထံၣ်ဘၣ်ယွၤအတၢ်မၤလီၤလးလၢနနီၢ်ကစၢ်, နမ့ၢ်တလဲၤခီဖျိဘၣ်လၢနနီၢ်ကစၢ်ဘၣ်န့ၣ်, နတမိၣ်သးပိာ်ကစၢ်ယ့ၣ်ၡူးခရံာ်ခံနီတခီဘၣ်. နကနၢ်ဟူလၢပှၤတဲ, နကသ့ၣ်ညါ နကဖးဘၣ်လၢလံာ်ပူၤ နကထံၣ်ဘၣ်လၢတၢ်ဂီၤမူပူၤလီၤ. ဘၣ်ဆၣ် တၢ်အိၣ်ဝဲဒၣ်အါမံၤလၢကမၤဒ့ဒီနသးလီၤ. ဘၣ်ဆၣ်မုၢ်တနံၤဖဲနထံၣ်ဘၣ် နလဲၤခီဖျိဘၣ် နပလၢၢ်ဘၣ်ကစၢ်ယွၤအတၢ်မၤလီၤလး လၢနနီၢ်ကစၢ် လဲၤခီဖျိဘၣ်ထံၣ်ဘၣ်လၢနမဲာ်ဒ်စီၤၡံမိၣ်ပ့းတရူးဒီးအဂီၢ်မီၢ်သ့ၣ်တဖၣ်အံၤန့ၣ် နကသးအိၣ်လၢပိာ်ထီၣ်ကစၢ်ယ့ၣ်ၡူးခရံာ်ခံ, နကမ့ၢ်ပှၤလၢအကတီၤသးလၢအပိာ်ကစၢ်ယ့ၣ်ၡူးခရံာ်ခံန့ၣ်လီၤ. ဒီးခံထံၣ်တထံၣ် နမ့ၢ်တသ့ၣ်ညါလီၤနသးလၢနမ့ၢ်ဟီၣ်ခိၣ်ဖိ ပှၤတၢ်ဒဲးဘးဖိလၢအဂံၢ်စၢ်ဘါစၢ်လၢအလိၣ်ဘၣ်တၢ်အုၣ်က့ၤခီၣ်က့ၤကစၢ်ဘၣ်န့ၣ် နတအဲၣ်ဒိးပိာ်ကစၢ်ယ့ၣ်ၡူးခရံာ်ခံဘၣ်. ဒ်ပှၤဖၤရံၤၡဲ ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်အသိးန့ၣ် မ့ၢ်ဝဲပှၤဟီၣ်ခိၣ်ဖိလီၤ. သ့ၣ်ညါဝဲဒၣ်လၢကစၢ်ယ့ၣ်ၡူးခရံာ်မ့ၢ်မ့ၤၡံအၤ မ့ၢ်ဝဲဒၣ်ယွၤလီၤ. ဘၣ်ဆၣ်သနာ်က့ အဝဲသ့ၣ်တဖၣ်ထံၣ်လိာ်အသးလၢမ့ၢ်ဝဲဒၣ်ပှၤဂ့ၤပှၤဝါ ပှၤတီပှၤလိၤ ပှၤလူၤတၢ်သိၣ်တၢ်သီန့ၢ်သ့. အဃိန့ၣ် အဝဲသ့ၣ်တဖၣ် တထံၣ်လိာ်အသးဒ်မ့ၢ်ပှၤတၢ်ဒဲးဘးဖိအသိးဘၣ်, ပှၤဟီၣ်ခိၣ်ဖိလၢလၢပှဲၤဒီးတၢ်ဂံၢ်စၢ်ဘါစၢ်အသိးဘၣ်အဃိန့ၣ် အဝဲသ့ၣ်တဖၣ်တပိာ်ကစၢ်ယ့ၣ်ၡူးခရံာ်ခံဘၣ်. မ့မ့ၢ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်အံၤန့ၣ် ကစၢ်ယ့ၣ်ၡူးခရံာ် တုၤမ့ၢ်အထံၣ်ဘၣ်ကစၢ်ယ့ၣ်ၡူးခရံာ်မၤတၢ်လီၤလးလၢအဂီၢ် ညၣ်ပှဲၤကဘီပူၤဒီး အဝဲသ့ၣ်တဖၣ် ထံၣ်လိာ်အသးလၢမ့ၢ်ပှၤတၢ်ဒဲးဘးဖိ လၢအလိၣ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤကစၢ်အဃိန့ၣ် မုၢ်တနံၤလၢအထံၣ်ဘၣ်တၢ်အုၣ်က့ၤခီၣ်က့ၤကစၢ်ဒီး အဝဲသ့ၣ်တဖၣ်ပိာ်ထီၣ်ဝဲအခံန့ၣ်လီၤ. ဒီးသၢထံၣ်တထံၣ် နမ့ၢ်တသ့ၣ်ညါယ့ၣ်ၡူးအတၢ်မ့ၢ်တၢ်ဘၣ်ဒီး နပိာ်အခံတကဲစ့ၢ်ကီးဘၣ်. ကစၢ်ယ့ၣ်ၡူးခရံာ်တဂၤအံၤမ့ၢ်မတၤလဲၣ်. အမ့ၢ်တၢ်ဒ်လဲၣ်. နမ့ၢ်တသ့ၣ်ညါဒီး နတအဲၣ်ဒိးပိာ်အခံဘၣ်. နတအဲၣ်ဒိးညိကွံာ်နသးလၢအဂီၢ်ဘၣ်. ဖဲကစၢ်ယ့ၣ်ၡူးခရံာ် တဘျီသံကွၢ်အပျဲၢ်အဘီၣ်သ့ၣ်တဖၣ်, သုဝဲသ့ၣ်အံၤ သုကစံးလၢယမ့ၢ်မတၤလဲၣ်. ဖဲန့ၣ် စီၤပ့းတရူးတဲဘၣ် နမ့ၢ်ယွၤသ့တၢ်လၢာ်, နမ့ၢ်ယွၤလၢအမူဝဲတဂၤအဖိခွါန့ၣ်လီၤ. အဃိန့ၣ် ကစၢ်ယ့ၣ်ၡူးခရံာ်တဲအီၤလၢ နစံးဆၢတၢ်ဘၣ်လီၤ. တၢ်လၢအလီၣ်ဖျါထီၣ်လၢနၤအံၤန့ၣ် တၢ်သွံၣ်ဒီးတၢ်ညၣ်တလီၣ်ဖျါဘၣ်လၢနၤဘၣ်. မ့မ့ၢ်ယွၤအသးလီၣ်ဖျါထီၣ်ဝဲလၢနၤ, ဒီးတၢ်လၢနစံးဆၢန့ၣ် မ့ၢ်တၢ်လၢအဘၣ်ဝဲဒၣ်န့ၣ်လီၤ. ခီဖျိလၢအဝဲဒၣ်သ့ၣ်ညါဝဲဒၣ် ကစၢ်ယ့ၣ်ၡူးခရံာ်မ့ၢ်ယွၤလၢအမူဝဲတဂၤအဖိခွါအဃိန့ၣ် အဝဲသ့ၣ်တဖၣ်ပိာ်ထီၣ်ကစၢ်ယ့ၣ်ၡူးခရံာ်ခံကဲဒီး ညိကွံာ်အသးလၢကစၢ်ယ့ၣ်ၡူးခရံာ်အဂီၢ်ကဲန့ၣ်လီၤ. နဲစ့ၢ်ကီး နမ့ၢ်သ့ၣ်ညါလၢကစၢ်ယွၤ, ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်ယွၤလၢအမူဝဲတဂၤအဖိခွါ လၢဟဲလီၤအုၣ်က့ၤခီၣ်က့ၤပှၤဟီၣ်ခိၣ်ဖိအံၤန့ၣ်, နမ့ၢ်သ့ၣ်ညါဒီး နကမ့ၢ်စ့ၢ်ကီးပှၤတဂၤလၢအကတီၤသးလၢကပိာ်ထီၣ်ကစၢ်ယ့ၣ်ၡူးခရံာ်ခံန့ၣ်လီၤ. ဖဲနညိကွံာ်နသးဒီးပိာ်ထီၣ်ကစၢ်ယ့ၣ်ၡူးခရံာ်ခံအလံ အခံလံန့ၣ်, နတၢ်အိၣ်မူတမ့ၢ်လၢကဘီၣ်ကညီထီဘိစ့ၢ်ကီးဘၣ်. ကစၢ်ယ့ၣ်ၡူးခရံာ်တအၢၣ်လီၤပှၤလၢ နမ့ၢ်စူၢ်က့ၤနာ်က့ၤယၤ, နမ့ၢ်တူၢ်လိာ်ယၤ, နမ့ၢ်ပိာ်ထီၣ်ယခံဒီး နတၢ်အိၣ်မူကဘီၣ်ထီၣ်ညီထီၣ်, နတၢ်ဖံးတၢ်မၤကလဲၤထီၣ်လဲၤထီထီၣ်, ကစၢ်ယ့ၣ်ၡူးခရံာ်တအၢၣ်လီၤဝဲဘၣ်. ပဝဲတနီၤလၢအပိာ်ထီၣ်ကစၢ်ယ့ၣ်ၡူးခရံာ်ခံ အဘီၣ်အညီအိၣ်, ဘၣ်ဆၣ်တနီၤန့ၣ် အဘီၣ်အညီတဘီၣ်တညီခဲလၢာ်စ့ၢ်ကီးဘၣ်. ဘၣ်မနုၤအဃိလဲၣ် ကစၢ်ယ့ၣ်ၡူးခရံာ်တအၢၣ်လီၤဝဲလၢ ဟီၣ်ခိၣ်အံၤန့ၣ် ပကဘၣ်မုာ်ဘၣ်ခုၣ်ထီဘိဘၣ်. ဒ်ပမ့ၢ်ဟီၣ်ခိၣ်ဖိအသိး, တဘျီဘျီကမုာ်ဝဲ တဘျီဘျီကဖှီၣ်ဝဲလီၤ. ဘၣ်ဆၣ်ကစၢ်ယ့ၣ်ၡူးခရံာ်တခီအၢၣ်လီၤပှၤလၢ ယကအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်လီၤ. ကစၢ်ယွၤအၢၣ်လီၤဝဲလၢတလဲၤသဒၣ်ပှၤဘၣ်, တညိကွံာ်ပှၤဘၣ်. ဖဲတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်နးတၢ်ဖှီၣ် တၢ်ဆီၣ်သနံး တၢ်ဆူးတၢ်ဆါအဆၢကတီၢ် ဒ်ပမ့ၢ်ပှၤဟီၣ်ခိၣ်ဖိအသိးကဘၣ်ပှၤလီၤ. ဘၣ်ဆၣ်သနာ်က့ ကစၢ်ယွၤအၢၣ်လီၤပှၤလၢကအိၣ်ဒီးပှၤ ကလဲၤတၢ်ဒီးပှၤ, အဃိန့ၣ် ပလဲၤခီဖျိအီၤကန့ၢ်ကသ့လီၤ. ကစၢ်ယွၤတညိကွံာ်ပှၤနီတဘျီဘၣ်. ထဲတမံၤလၢပကဘၣ်ပျဲအဝဲဒၣ်လၢညါ ဒီးပဝဲတခီပကဘၣ်ပိာ်ထီၣ်အခံန့ၣ်လီၤ. ဒ်ပတဲတ့ၢ်မုၢ်ကၢၢ်အသိး, တုၤမ့ၢ်ပညိကွံာ်ပသးလံဒီးပပိာ်ထီၣ်ကစၢ်ယ့ၣ်ၡူးခရံာ်ခံန့ၣ်, ပတၢ်အိၣ်မူအကျဲန့ၣ်တမုာ်ထီဘိဘၣ်. ဒ်ဟီၣ်ခိၣ်ဖိအသိး တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ကွၢ်ဆၢၣ်မဲာ်ကအိၣ်ဝဲ, ဘၣ်ဆၣ်သနာ်က့ လၢအကတၢၢ်တခီန့ၣ် ကစၢ်ယ့ၣ်ၡူးခရံာ်အိၣ်ဒီးတၢ်အၢၣ်လီၤလၢ ကဟ့ၣ်ပှၤခိၣ်ဖးတၢ်လၤကပီၤ လၢပှၤဂၤဒီးပှၤဟီၣ်ခိၣ်ဖိဟ့ၣ်ပှၤတန့ၢ်ဘၣ်န့ၣ် ကစၢ်ယ့ၣ်ၡူးခရံာ်အၢၣ်လီၤလၢကဟ့ၣ်ဝဲဒၣ် ပဝဲလၢအညိကွံာ်အသးလၢအဂီၢ်သ့ၣ်တဖၣ်န့ၣ်လီၤ. တၢ်အိၣ်ကတီၤသးလၢကစၢ်ယ့ၣ်ၡူးခရံာ်, တၢ်အိၣ်ကတီၤသးလၢကပိာ်ထီၣ်ကစၢ်ယ့ၣ်ၡူးခရံာ်ခံအဂီၢ် တမ့ၢ်တၢ်လၢအညီဘၣ်. ဘၣ်ဆၣ်မ့ၢ်ဝဲဒၣ်တၢ်တခါလၢအကဟ့ၣ်နၤခိၣ်ဖးန့ၣ်လီၤ. တနံၤအံၤတၢ်သံကွၢ်လၢနဂီၢ်လၢယဂီၢ်, မ့ၢ်နကတီၤနသး, န ready လၢနကပိာ်ထီၣ်ကစၢ်ယ့ၣ်ၡူးခရံာ်ခံလံဧါ. နမ့ၢ်တကတီၤနသးဒံးဘၣ်တခီ, တၢ်ဆၢကတီၢ်ခဲအံၤကမ့ၢ်ဝဲဒၣ် တၢ်ဆၢကတီၢ်အဂ့ၤကတၢၢ်လၢနဂီၢ်လၢနကကတဲာ်ကတီၤသးလၢ နကပိာ်ထီၣ်ကစၢ်ယ့ၣ်ၡူးခရံာ်ခံအဂီၢ်န့ၣ်လီၤ. ခဲမုၢ်ဆ့ၣ်ကမ့ၢ်ဘၣ်ဖုး တၢ်လၢအစဲၤခံလၢနဂီၢ်, ဒ်မုၣ်ကနီၤ ပှၤဟးဂီၤဖိယဲၢ်ဂၤ လၢအကတီၤဃာ်အမ့ၣ်အူဒၢဘၣ်ဆၣ် အသိတအိၣ်ဘၣ်. ဖဲတလးမူးပိာ်ခွါဟဲနုာ်ဒီး အဝဲဒၣ်လဲၤပိာ်ဝဲအခံတသ့ဘၣ်န့ၣ်လီၤ. ပတအဲၣ်ဒိးလၢပကကဲထီၣ်ဒ်အဝဲသ့ၣ်တဖၣ်အသိးဘၣ်. မ့မ့ၢ်တခီပအဲၣ်ဒိးဒ်ပှၤကူၣ်တၢ်သ့ယဲၢ်ဂၤ လၢပကအိၣ်ကတီၤသးလၢလၢပှဲၤပှဲၤ ဖဲတၢ်ကလုၢ်သီၣ်ထီၣ်ဒီး ပကပိာ်ထီၣ်ကစၢ်ယ့ၣ်ၡူးခရံာ်ခံတဘျီဃီ, ဒီးပကလဲၤနုာ်ဘၣ်ဆူမူးပူၤ ဒီးပကလဲၤနုာ်ဘၣ်ဆူတၢ်သးခုပူၤဃုာ်ဒီးပကစၢ်ယ့ၣ်ၡူးခရံာ်န့ၣ်လီၤ. မ်ယွၤဆိၣ်ဂ့ၤပှၤကိးဒံနီၢ်ဒဲး, ဒီးကမၤစၢၤပှၤ, ဒ်သိးဒီးပကကတဲာ်ကတီၤသးလၢလၢပှဲၤပှဲၤ လၢပကပိာ်ထီၣ်ကစၢ်ယ့ၣ်ၡူးခရံာ်အခံ လၢတနံၤညါအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤပှၤ, ဒီးမ်ကစၢ်ယွၤမၤစၢၤပှၤဒ်သိးဒီး ပကလဲၤနုာ်ဘၣ်ဆူမူးပူၤဃုာ်ဒီးအီၤ လၢတၢ်လၢတၢ်ပှဲၤန့ၣ်တက့ၢ်. တၢ်ဘျုး.